အဆိဒီးသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးအဒိၣ်အါန့ၣ်နီၤ စံးဘျုးဘၣ်က့ၤတနံၤညါအံၤ လီၤဆီဒၣ်တၢ်ပညါတၢ်လ့ၤ ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးပညါအ့နောက် ဟံၣ်ဖိဃီဖိဒူၣ်ဖိထၢဖိ ခံဒူၣ်ပာ်ဖှိၣ် ဒီးအဝဲသ့ၣ်တဖၣ် ကဘၣ်မၤသကိးတၢ် ဒီးအဒိၣ်အါယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပညါအဝဲဟ့ၣ်ယၤတၢ်ဆၢကတီၢ် လၢယကဘၣ်ဟံးန့ၢ် ဒီးယကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးလၢကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီးစံးဘျုးဘၣ်က့ၤ ပညါတၢ်လ့ၤ ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဝဲဟ့ၣ်ယၤတၢ်ခွဲးတၢ်ယာ် လၢပကမၤသကိးဘၣ်တၢ်လၢဆၢကတီၢ်နၣ်ရံၣ်န့ၣ်လီၤ. ဒီးတဟါညါအံၤန့ၣ်နီၤ ပဝဲသ့ၣ်တဖၣ်တနံၤဘၣ်တနံၤ ပဟံးန့ၢ်သကိးသးတၢ်ဂံၢ်တၢ်ဘါလၢအမ့ၢ်ကစၢ်ယွၤအကလုၢ်ကထါလီၤ. ဒီးဒ်ပဟံးန့ၢ်အသိးန့ၣ်နီၤ ပဝဲသ့ၣ်တဖၣ်နီၤ သုတမ့ၢ်ထဲလၢ ပဟဲဝံၤဒီး ပကနၣ်ဝံၤဒီး သုတမ့ၢ်တၢ်တခါလၢပပာ်တ့ၢ်ကွံာ်အီၤတဂ့ၤနီၤ, မ့ၢ်န့ၣ်နီၤ ပကစိာ်မူစိာ်လၢပတၢ်အိၣ်မူခါဆူညါ ဒီးပကမ့ၢ်ပှၤသ့ၣ်တဖၣ်လၢနီၤ မူထွဲမၤထွဲဝဲဒၣ်န့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ဝဲ ယဃုထၢထီၣ်လံာ်စီဆှံသၢတီၤဒ်မ့ၢ်က ပပုၢ်ဒ့ခွါပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်န့ၣ်နီၤ ယကဖးဖျါထီၣ်က့ၤဝဲဒၣ်တဘျီန့ၣ်လီၤ. လံာ်မၤတၢ်အဆၢဒိၣ် 22 ဆၢဖိ 6, ဒီးတၢ်မၤအသးလၢယလဲၤတၢ်အဖၢမုၢ်ဒီး ဘူးထီၣ်ဒီးဒၤမ့းစ့း, ဒီးလၢမုၢ်ထူၣ်ဃၣ်ဃၣ်န့ၣ် တၢ်ကပီၤဖးဒိၣ်လၢမူခိၣ် ကပီၤထီၣ်ဝးတရံးယၤသလ့ၣ်ကလၣ်လီၤ. ဒီးခံတီၤတီၤန့ၣ် လံာ်လူၤကၣ်အဆၢဒိၣ် 24 အဆၢဖိ 13, ဒီးကွၢ်ကွၢ်, လၢအဝဲသ့ၣ်တဖၣ်အကျါ ပှၤခံဂၤလဲၤတၢ်လၢမုၢ်တနံၤန့ၣ်ဆူသဝီတဖျၢၣ်, အမံၤမ့ၢ်အ့မၤအူ, ယံာ်ဝဲဒီးယရူၤၡလ့ၣ် 60 စတၤဒံးအူလီၤ. လံာ်လူၤကၣ်အဆၢဒိၣ် 10 အဆၢဖိ 30, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ် ဆူယရံၤဃိ ဒီးလီၤဘၣ်လၢတမျိာ်တမျာ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိးဒီး တီၢ်အီၤတုၤအကသံတ့ၢ်ဒီးလဲၤသဒၣ်အီၤလီၤ. ဒီးပဝဲသ့ၣ်တဖၣ်န့ၣ်နီၤ လၢပအိၣ်မူလၢဟီၣ်ခိၣ်ချၢန့ၣ် လၢပဝဲ ပနီၢ်ခိတခီပၤ ပတၢ်လဲၤကျဲသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. ဒီးကျဲလၢပဝဲသ့ၣ်တဖၣ်ပပိာ်န့ၣ်နီၤ ခီဖျိလၢပဝဲသ့ၣ်တဖၣ် တၢ်လဲၤကျဲသ့ၣ်တဖၣ်အိၣ်ဝဲဒၣ်အါမးအဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ်န့ၣ်နီၤ ပကဘၣ်ပိာ်ဝဲဒၣ်ကျဲလၢအဘၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢနီၢ်သးတကပၤအံၤန့ၣ်နီၤ ပကျဲန့ၣ်ကအိၣ်ဝဲဒၣ်ထဲခံဘိလီၤ. ဒီးခံဘိန့ၣ် ပဝဲသ့ၣ်တဖၣ်ပကဘၣ်ဃုထၢလၢအဘၣ် ကျဲလၢပကဘၣ်ကဆှၢပှၤဆူတၢ်မူထူယိာ်န့ၣ်နီၤ ပဝဲသ့ၣ်တဖၣ်ပကဘၣ်ဃုထၢလၢအဘၣ်လီၤ. ဒီးပမ့ၢ်ကွၢ်က့ၤလၢနီၤ ပဖိသၣ်ခါန့ၣ် သရၣ်သရၣ်မုၣ် အိၣ်ဘှံးနံၤသရၣ်သရၣ်မုၣ်သ့ၣ်တဖၣ်သိၣ်လိပှၤလၢ အဘၣ်ဃးဒီးကျဲခံဘိ လၢတဲပျးဝဲဒၣ်ပှၤ ဒီးတကးဒံးဘၣ်ပျးစ့ၢ်ကီးပှၤဒီးတၢ်ဂီၤဖိဒီးပကွၢ်အီၤန့ၣ်နီၤ ဒီးကျဲခံဘိန့ၣ် ကျဲတၢတဘိလၢအမ့ၢ်ဝဲဒၣ်ကျဲလၢအလဲၤ ဒီးကျဲလၢအလဲၤအဃိသတးဒီးနီၤ ပကထံၣ်ဘၣ်လၢကျဲတဘိန့ၣ်နီၤ ပှၤအါဂၤန့ၣ်လဲၤတၢ် ဒီးတကးဒံးဘၣ် ပှၤလၢအလဲၤတၢ်သ့ၣ်တဖၣ်နာ်က့န့ၣ်နီၤ လဲၤတၢ်ပှဲၤဒီးတၢ်မုာ်တၢ်ခုၣ် တၢ်သူၣ်ခုသးခု ဒီးတကးဒံးဘၣ်တၢ်လူၤသးလၢအမ့ၢ်ဝဲဒၣ် ဟီၣ်ခိၣ်အတၢ်မုာ်တၢ်ပၢၤန့ၣ်လီၤ. အဃိသတးဒီးပကထံၣ်ဘၣ်လၢပှၤလၢအလဲၤတၢ်လၢကျဲအလဲၤတဘိအံၤန့ၣ်နီၤ တုၤမ့ၢ်လၢအဝဲသ့ၣ်တဖၣ်တုၤလၢကျဲအကတၢၢ်န့ၣ် ထံၣ်ဘၣ်ဝဲဒၣ်လၢနီၤ အိၣ်ဝဲဒၣ်ဟီၣ်ခိၣ်အလရာ် လၢအမ့ၢ်ဝဲဒၣ်မ့ၣ်အူလရာ် ဒီးပကထံၣ်ဘၣ်လၢပှၤလၢအပိာ်ကျဲတဘိအံၤန့ၣ်နီၤ အဝဲသ့ၣ်တဖၣ်န့ၣ် တုၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. ဒီးမ့မ့ၢ်ကျဲခံဘိတဘိလၢအမ့ၢ်အကျဲလၢအအံၤန့ၣ်နီၤ ပကထံၣ်ဘၣ်လၢပှၤလၢအပိာ်ကျဲတဘိန့ၣ်ဒုးစှၤဂၤလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်တုၤလၢကျဲအကတၢၢ်န့ၣ် ထံၣ်ဝဲဒၣ် မူခိၣ်လီၤဂာ်ဒ် မူခိၣ်ဘီမုၢ်လိၣ်ဖျါထီၣ်အသး ဒီးအိၣ်ပှဲၤဒီးတၢ်သူၣ်ခုသးခု ဒီးတကးဒံးဘၣ်တၢ်သးဝံၣ်စံးထီၣ်ပတြၢၤဝဲဒၣ်ကစၢ်ယွၤန့ၣ်လီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် သရၣ်မုၣ်သ့ၣ်တဖၣ်န့ၣ် သံကွၢ်ပဝဲသ့ၣ်တဖၣ် လၢကျဲခံဘိအံၤ ပာ်ဖျါထီၣ်န့ၢ်ပှၤကျဲခံဘိလၢအမ့ၢ်ကျဲအလဲၤဒီးကျဲအံၤန့ၣ် အဝဲသ့ၣ်တဖၣ် သံကွၢ်ပှၤလၢပကဃုထၢကျဲဖဲလဲၣ်တဘိလဲၣ်. ဒီးပဝဲသ့ၣ်တဖၣ်ပသ့ၣ်ညါကိးဒံနီၢ်ဂၤဒဲးလီၤ. ဒီးပကဃုထၢသကိးဝဲဒၣ်လၢကျဲလၢအမ့ၢ်ဝဲဒၣ် ကျဲလၢအအံၤန့ၣ်လီၤ. ဒီးအဃိသတးဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ်လၢ သးန့ၣ် ယဲဒၣ်အံၤယမ့ၢ်ကျဲန့ၣ်လီၤ. ဒီးအဃိသတးဒီးလၢလံာ်စီဆှံပူၤနာ်က့န့ၣ် ပကထံၣ်ကျဲသ့ၣ်တဖၣ် အဃိသတးဒီးဆၢကတီၢ်နၣ်ရံၣ်န့ၣ် ယနီၢ်ကစၢ်ဒၣ်ဝဲ သးအိၣ်ဒီး ဟ့ၣ်ဂံၢ်ဟ့ၣ်ဘါဒီးမၤလိသကိးဝဲဒၣ်ကျဲသၢဘိ လၢပဝဲသ့ၣ်တဖၣ်ပကဟံးန့ၢ်သကိးတၢ်မၤလိ ဒီးပက စိာ်မူစိာ်ဂဲၤလၢပတၢ်အိၣ်မူပူၤန့ၣ်လီၤ. ဒီးကျဲတၢတဘိလၢအမ့ၢ်ဝဲဒၣ်ဒၤမ့းစ့းကျဲလီၤ. ဒီးလံာ်စီဆှံန့ၣ် ပမ့ၢ်ကွၢ်လၢလံာ်မၤတၢ်, လံာ်မၤတၢ်အဆၢဒိၣ် 22 အဆၢဖိ 6 ဖဲန့ၣ်ပကထံၣ်ဘၣ်. ဒီးပကသ့ၣ်ညါလၢလံာ်မၤတၢ်တဘ့ၣ်န့ၣ် ဘၣ်တၢ်ကွဲးအီၤလၢမ့ၢ်ဝဲဒၣ်ကသံၣ်သရၣ်စီၤလူၤကၣ်, ဒီးအဝဲကွဲးဝဲအဆၢကတီၢ်န့ၣ် ဖဲခနး 60 အဘၢၣ်ကဝီၤဖဲန့ၣ်လီၤ. ဒီးလၢလံာ်တဘ့ၣ်အံၤ အဝဲအတၢ်ကွဲးပူၤန့ၣ် ပာ်ဖျါထီၣ်ဝဲဒၣ် ပှၤအဂ့ၢ်အကျိၤလၢအမ့ၢ်ဝဲဒၣ်စီၤပီလူးလီၤ. ဒီးပသ့ၣ်ညါလီၤ. ပမ့ၢ်ဖးကွၢ်လၢလံာ်မၤတၢ်မုၢ်ကၢၢ်အဆၢဒိၣ် 22 ဆၢဖိ 6 ဖဲန့ၣ် ပကထံၣ်ဘၣ်လၢစီၤပီလူး, ဒီးစီၤပီလူးအဂ့ၢ်န့ၣ် ပဝဲသ့ၣ်တဖၣ်န့ၣ်နီၤ ပကသ့ၣ်ညါတ့ၢ်လံ. ဘၣ်ဆၣ်သနာ်က့န့ၣ်နီၤ ဆၢကတီၢ်နၣ်ရံၣ်အံၤ အလီၢ်အိၣ်လၢဒ်သိးပဝဲသ့ၣ်တဖၣ် ပကမၤလိဒီးမၤသ့ၣ်နီၣ်ထီၣ်က့ၤပသးလၢပတၢ်အိၣ်မူအပူၤန့ၣ်လီၤ. အဃိသတးဒီးစီၤပီလူးန့ၣ်နီၤ အဝဲန့ၣ် ပမ့ၢ်ကွၢ်က့ၤအဝဲအဂ့ၢ်ကျိၤန့ၣ်နီၤ ဖဲ မုၢ်ကလံၤမၤတၢ်အဆၢဒိၣ် 22 ဝဲန့ၣ် ပကထံၣ်ဘၣ်လၢအဝဲန့ၣ်နီၤ မ့ၢ်ပှၤတဂၤလၢသးဟ့ဝဲဒၣ်ပှၤခရံာ်ဖိသ့ၣ်တဖၣ်. အဃိသတးဒီးအဝဲန့ၣ်ပာ်လီၤအသးလၢ ကဃုမၤသံဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤစီၤပီလူးအဝဲ တၢ်အိၣ်မူန့ၣ်နီၤ အဝဲန့ၣ်မ့ၢ်ပှၤတဂၤလၢမၤလိဘၣ်တၢ်လၢအမ့ၢ်ဝဲဒၣ်သရၣ်ဖးဒိၣ် စီၤကမၤလ့လးအအိၣ်န့ၣ်လီၤ. အဃိသတးဒီးအဝဲမ့ၢ်ပှၤတဂၤလၢဟဲလီၤစၢၤလီၤသွဲၣ်လၢပှၤယူဒၤဖိ ဒီးအဝဲသးဟ့ဝဲဒၣ်ပှၤခရံာ်ဖိသ့ၣ်တဖၣ်အါမး. အဃိသတးဒီးအဝဲပာ်လီၤသးလၢ ကဃုမၤသံဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဖဲအဝဲလဲၤတၢ်လၢ ကလဲၤဝဲဒၣ်လၢဒၤမ့းစ့းအဆၢကတီၢ်န့ၣ်နီၤ လၢကျဲတချုးတုၤလၢဒၤမ့းစ့းန့ၣ်နီၤ ပကထံၣ်ဘၣ်လၢအဝဲန့ၣ်နီၤ တၢ်လီၤလးမၤအသး လၢအဝဲအတၢ်အိၣ်မူပူၤ လၢအဝဲအတၢ်လဲၤလၢဒၤမ့းစ့းအပူၤတချုးတုၤန့ၣ်နီၤ လၢမူခိၣ်န့ၣ်နီၤ တၢ်ကပီၤလီၤဘၣ်ဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် လံာ်စီဆှံပာ်ဖျါဝဲလၢနီၤ စီၤပီလူးန့ၣ် အဝဲလီၤဃံၤဝဲဒၣ်လၢဟီၣ်ခိၣ်ဖီခိၣ် ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲနၢ်ဟူဝဲဒၣ်လၢတၢ်ကလူၤသီၣ်ထီၣ်ဝဲဒၣ်, စီၤစီလူးဧၢ, စီၤစီလူးဧၢ, ဘၣ်မနုၤအဃိသတးလၢနဘၣ်မၤအၢမၤသီယၤလဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် စီၤစီလူးန့ၣ် အဝဲသံကွၢ်က့ၤဝဲဒၣ် နမ့ၢ်မတၤတဂၤလဲၣ်နီၤ. ဒီးဖဲန့ၣ်ပကထံၣ်ဘၣ်လၢကစၢ်ခရံာ်န့ၣ်နီၤ တၢ်တဲဆၢက့ၤအီၤလၢ ယမ့ၢ်ပှၤနစၤရ့းဖိယ့ၣ်ၡူးလၢနမၤအၢမၤသီယၤတဂၤန့ၣ်လီၤ. ဒီးပမ့ၢ်တဲလၢအပူၤန့ၣ် ဖဲန့ၣ်ပကထံၣ်ဘၣ်လၢစီၤပီလူးန့ၣ်နီၤ အဝဲ အတၢ်လီၤလးမၤအသးဒီးအသးဆီတလဲကွံာ်ဝဲဒၣ်, ဒီးအခီၣ်ထံးလၢအမံၤဘၣ်တၢ်ကိးအီၤလၢစီၤစီလူးန့ၣ် ကဲထီၣ်က့ၤဝဲဒၣ်လၢစီၤပီလူးန့ၣ်လီၤ. ဒီးတုၤမ့ၢ်လၢအဝဲအသးဆီတလဲဆၢကတီၢ်န့ၣ် ပကထံၣ်ဘၣ်က့ၤလၢအဝဲမၤဝဲဒၣ်ကစၢ်ယွၤအတၢ်မၤ တုၤအသံတစုန့ၣ်လီၤ. ဒီးအဃိသတးဒီးပမ့ၢ်ကွၢ်က့ၤလၢလံာ်တၢ်စံၣ်စိၤတဲစိၤအပူၤသ့ၣ်တဖၣ်စ့ၢ်ကီး ပကထံၣ်ဘၣ်လၢ ပပၢ်ဖးဒိၣ်သ့ၣ်တဖၣ်တနီၤ အဝဲသ့ၣ်တဖၣ်အုၣ်အသးလၢ အတၢ်အိၣ်မူပူၤ တဘျီခါမ့မ့ၢ်ပှၤသ့ၣ်တဖၣ်လၢ အအၢအသီဘၣ်ဆၣ်သနာ်က့ တုၤမ့ၢ်အဝဲသ့ၣ်တဖၣ်ထံၣ်ဒီးကစၢ်ခရံာ် လၢကျဲန့ၣ် အဝဲသ့ၣ်တဖၣ်အသးန့ၣ် လဲလိာ်က့ၤဝဲဒၣ်န့ၣ်လီၤ. အဃိသတးဒီး ပဝဲဖဲန့ၣ် ပကဟံးန့ၢ်သကိးတၢ်မၤလိလၢအမ့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး အလီၢ်လၢပကဘၣ်ဆိကမိၣ်လီၤက့ၤပသး ကျဲလၢပလဲၤ ကျဲလၢပပိာ်အံၤန့ၣ် ပထံၣ်ကစၢ်ခရံာ်လံဧါ. ဒ်ပမ့ၢ်ပှၤခရံာ်ဖိအသိးန့ၣ် ပကြၢးထံၣ်ကစၢ်ခရံာ် ဒ်စီၤပီလူးထံၣ်ဝဲခရံာ် ဒီးအဝဲအတၢ်အိၣ်မူလဲလိာ်က့ၤအသး ဒီးမၤဝဲဒၣ်တၢ်သးခုကစီၣ်အသိးန့ၣ် ပဝဲယွၤပှၤဂီၢ်မုၢ် ပဝဲပှၤစူၢ်က့ၤနာ်က့ၤတၢ်ဖိ ကိးဒံနီၢ်ဂၤဒဲး ဒ်ပမ့ၢ်ခရံာ်ဖိလံာ်ပျဲၢ်ဘီၣ် ဒ်ပမ့ၢ်ပှၤခရံာ်ဖိအဃိသတးဒီး အလီၢ်အိၣ်လၢ ပကဘၣ်ကွၢ်လိဒ်စီၤပီလူး ဒီးပတၢ်အိၣ်မူန့ၣ် ပကဘၣ်မၤတၢ်သးခုကစီၣ် ဖဲတၢ်သ့တၢ်လၢ်လၢအိၣ်ဒီးပှၤ ဒီးတၢ်လၢလီၤဘၣ်ပှၤန့ၣ် ပဝဲသ့ၣ်တဖၣ်န့ၣ် ပကမၤသကိးန့ၣ်တက့ၢ်. ဒီးတၢ်ကျဲခံဘိတဘိလၢအမ့ၢ်ဝဲဒၣ် အ့မၤအူကျဲလီၤ. ဒီးအန့ၣ်ပကထံၣ်ဘၣ်လၢ လံာ်တၢ်သးခုကစီၣ်ပူၤလီၤ. ဘၣ်ဆၣ်သနာ်က့န့ၣ် ယသးအိၣ်ပာ်ဖျါလၢလံာ်လူၤကၣ်အပူၤန့ၣ်လီၤ. ဒီးလံာ်လူၤကၣ်အဆၢဒိၣ် 24 အဆၢဖိ 13 ဖဲန့ၣ်ပကထံၣ်ဘၣ်န့ၣ်လီၤ. ဒီးလံာ်လူၤကၣ်စ့ၢ်ကီး ပကထံၣ်ဘၣ်လၢ လံာ်လူၤကၣ်တဘ့ၣ်အံၤစ့ၢ်ကီး အမ့ၢ်ဝဲဒၣ် မုၢ်ကကသံၣ်သရၣ် စီၤလူၤကၣ်ကွဲးဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲကွဲးဝဲလံာ်တဘ့ၣ်အံၤအဆၢကတီၢ်န့ၣ် ဖဲခါနၤ 59 အဆၢကတီၢ်န့ၣ်လီၤ. ဒီးတကးဒံးဘၣ် စီၤလူၤကၣ်န့ၣ် အဝဲမ့ၢ်ပှၤတဂၤလၢ ဒီတံၤဒီသကိးဒီးစီၤပီလူး, ဒီးပမ့ၢ်ကွၢ်က့ၤလၢတၢ် ပကတဲလဲၣ် Bible commentary ပူၤန့ၣ် ပကထံၣ်ဘၣ်လၢ စီၤလူၤကၣ်န့ၣ် အဝဲမ့ၢ် လၢပှၤကွဲးလံာ်စီဆှံအကျါန့ၣ် အဝဲမ့ၢ်ဝဲဒၣ်ကလုာ်ဂၤတဂၤန့ၣ်လီၤ. ဒီးအဃိသတးဒီး ဖဲန့ၣ်ပကထံၣ်ဘၣ်က့ၤလၢ ဒ်မုၢ်ကပတဲလၢအ့မၤအူကျဲန့ၣ် ဖဲန့ၣ်န့ၣ် ပမ့ၢ်ဖးကွၢ်လံာ်စီဆှံဖဲန့ၣ်ဒီဆၢန့ၣ် ပကထံၣ်ဘၣ်လၢကစၢ်ခရံာ် ဖဲအဝဲသံဝံၤအလီၢ်ခံ ဒီးဂဲၤဆၢထၢၣ်ဆၢကတီၢ်န့ၣ် အဝဲအပိာ်ဝဲဒၣ်ကျဲတဘိန့ၣ်, ဒီးဖဲန့ၣ်ဆၢကတီၢ်န့ၣ် လၢကျဲတဘိန့ၣ်အဖီခိၣ်န့ၣ် ပှၤလဲၤတၢ်အိၣ်ဝဲခံဂၤ, ဒီးပှၤလဲၤတၢ်ခံဂၤအကျါန့ၣ် ပှၤတဂၤလၢအမံၤမ့ၢ်ဝဲဒၣ် စီၤကျ့အီးပး, စီၤကျ့အီးပးန့ၣ် ဖဲန့ၣ်ဆၢကတီၢ်န့ၣ် အဝဲဒီတံၤသကိးခံဂၤန့ၣ် ဟးဝဲဒၣ်လၢကျဲတဘိန့ၣ်အဖီခိၣ် ဒီးအဝဲသ့ၣ်တဖၣ်န့ၣ် ကတိၤသကိးဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ် လၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်အဂ့ၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် ကတိၤတၢ်ဒီးအဝဲသ့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တသ့ၣ်ညါဝဲဘၣ်, တပာ်သူၣ်ပာ်သးဝဲဘၣ်. ဘၣ်ဆၣ်လၢလီၢ်ခံမးဒီးအဝဲသ့ၣ်တဖၣ်န့ၣ် သ့ၣ်ညါက့ၤဝဲဒၣ်လၢကစၢ်ခရံာ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢကျဲတဘိအံၤအဖီခိၣ်စ့ၢ်ကီး ပဝဲသ့ၣ်တဖၣ် ပကဟံးန့ၢ်က့ၤတၢ်မၤလိန့ၣ် လၢပတၢ်အိၣ်မူပတၢ်လဲၤကျဲနာ်က့န့ၣ် ပကလီၤဂာ်ဒ်သိးမုၢ်ကပှၤလဲၤတၢ်ခံဂၤလီၤ. ကစၢ်ခရံာ်လဲၤတၢ်ဒီးပှၤ, ကစၢ်ခရံာ်အိၣ်ဒီးပှၤ, ဘၣ်ဆၣ်တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပတပာ်သူၣ်ပာ်သး ဒီးပတသ့ၣ်ညါဘၣ်, ပလဲၤကပာ်ကွံာ်အိၣ်. အဃိသတးဒီး ကစၢ်ယွၤအကလုၢ်ကထါအဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤလၢပဝဲသ့ၣ်တဖၣ် ပကဘၣ်သ့ၣ်ညါလီၤပသးလၢပတၢ်လဲၤကျဲန့ၣ် ကစၢ်ခရံာ်န့ၣ်အိၣ်ဒီးပှၤထီဘိအဃိသတးဒီး အလီၢ်တအိၣ်လၢပကဘၣ်သူၣ်ပျံၤသးဖုးတၢ်ဘၣ်. ဘၣ်မနုၤအဃိသတးလဲၣ် ပဒိးန့ၢ်တ့ၢ်လံကစၢ်လၢအမူဝဲတဂၤ လၢပတၢ်အိၣ်မူပူၤအဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်စံးဘျုးစံးဖှိၣ်ဝဲဒၣ်ကစၢ်ယွၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးကျဲသၢဘိလၢအကတၢၢ်တဘိန့ၣ် မ့ၢ်ဝဲဒၣ် ယရံၣ်ဃိကျဲန့ၣ်လီၤ. ယရံၣ်ဃိကျဲန့ၣ်လီၤ. ဒီးကျဲတဘိအံၤဒုးဘၣ်ဃးဒီးကစၢ်ခရံာ်အဝဲအတၢ်ဟ့ၣ်ဒိဟ့ၣ်တဲာ် အတၢ်ကတိၤဒိအါမးအကျါန့ၣ် အဝဲ တၢ်ကတိၤဒိဘၣ်န့ၣ် အဝဲကတိၤတၢ်ဒီးပှၤသ့လံာ်တၢ်သိၣ်တၢ်သီတဂၤန့ၣ်လီၤ. ဒီးကစၢ်ခရံာ်အဝဲဟ့ၣ်ဝဲတၢ်ကတိၤဒိန့ၣ် အဝဲပာ်ဖျါထီၣ်ဝဲဒၣ်လၢ ပှၤလၢ ယရံၣ်ဃိကျဲ ပှၤလၢကလဲၤတၢ်တဂၤန့ၣ် ဆူယရူၤၡလ့ၣ် ဒီးအဝဲကလဲၤတၢ်ဆူယရံၣ်ဃိန့ၣ်လီၤ. ဒီးဖဲပှၤတဂၤန့ၣ် အဝဲလဲၤတၢ်အဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတမျိးတမျာ်သ့ၣ်တဖၣ်, ဒီးတမျိးတမျာ်သ့ၣ်တဖၣ်န့ၣ် ဒိအီၤတီၢ်အီၤ ဒီးတကးဒံးဘၣ်ဟံးကွံာ်ဝဲ အတၢ်ဖိတၢ်လံၤသ့ၣ်တဖၣ်လၢအိၣ်ဒီးအီၤ, ဒီးတုၤဒၣ်လဲာ်လၢ ပှၤလၢမုၢ်က ဘၣ်ဒိဘၣ်ထံးတၢ်န့ၣ် တုၤဒၣ်လဲာ်လၢ အသးသမူ ကထွးထီၣ်လီၤ. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် ကျဲတဘိန့ၣ်လၢပှၤလဲၤတၢ် တၢတဂၤလၢအမ့ၢ်ဝဲဒၣ် ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်တဂၤန့ၣ် တုၤမ့ၢ်လၢအဝဲထံၣ်ဝဲဒၣ်ပှၤဘၣ်ဒိဘၣ်ထံးတဂၤန့ၣ် အဝဲန့ၣ် ပကတဲလဲၣ် လဲၤကပာ်ကွံာ်ဝဲဒၣ်လၢကျဲအဂၤတဘိန့ၣ်လီၤ. ဒီးဒ်န့ၣ်အသိးလၢကျဲတဘိန့ၣ် ပှၤလဲၤတၢ်ခံဂၤတဂၤလၢအမ့ၢ်ဝဲဒၣ်ပှၤလ့ၤဝံဖိ စ့ၢ်ကီးအဝဲနာ်က့န့ၣ် ထံၣ်ဝဲဒၣ် ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ်တဂၤအံၤ ဘၣ်ဆၣ်သနာ်က့န့ၣ် အဝဲန့ၣ် လဲၤကပာ်ကွံာ်ဝဲဒၣ်လၢကျဲအဂၤတဘိန့ၣ်လီၤ. ဒီးလၢခံကတၢၢ်တဂၤ လၢပှၤလဲၤတၢ်လၢယရံၣ်ဃိကျဲတဂၤအံၤန့ၣ် လၢအမ့ၢ်ဝဲဒၣ် ပှၤၡၤမရံဖိလီၤ. ဒီးပှၤၡၤမရံဖိန့ၣ် ပဝဲသ့ၣ်တဖၣ်ပသ့ၣ်ညါလီၤ. တမ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ယွၤဘၣ်, မ့ၢ်ပှၤတခီဘီမုၢ်ဖိ, မ့ၢ်ပှၤလၢတထံၣ်သ့ၣ်ညါကစၢ်ယွၤဘၣ်. ဘၣ်ဆၣ်သနာ်က့န့ၣ် လၢအဝဲအတၢ်လဲၤတဘျီအံၤန့ၣ် ခီဖျိအဝဲထံၣ်ဝဲဒၣ် ပှၤဘၣ်ဒိဘၣ်ထံးတဂၤအံၤဒီး အဝဲသးကညီၤဘၣ်ဝဲ အဃိသတးဒီးပကထံၣ်လၢအဝဲန့ၣ် မၤစၢၤဝဲဒၣ် တုၤဒၣ်လဲာ်လၢပှၤဆါတဂၤအံၤန့ၣ် ကိညၢ်က့ၤဝဲဒၣ်န့ၣ်လီၤ. အဃိသတးဒီး လၢပသးသမူပတၢ်လဲၤကျဲ ပဝဲသ့ၣ်တဖၣ်စ့ၢ်ကီး ပကထံၣ်ဘၣ်တၢ်အကလုာ်ကလုာ် လၢပခိၣ်ပဃၢၤ ပှၤတနီၤလၢဘၣ်ကီဘၣ်ခဲသ့ၣ်တဖၣ်နာ်က့န့ၣ် ပကထံၣ်ဘၣ်, ဒီးအဃိသတးန့ၣ် ကစၢ်ယွၤအကလုၢ်ကထါအဲၣ်ဒိးဟ့ၣ်ပှၤတၢ်အဒိလၢပဝဲသ့ၣ်တဖၣ်နီၤ ဖဲပထံၣ်ပှၤဘၣ်ကီဘၣ်ခဲဆၢကတီၢ်န့ၣ် အလီၢ်အိၣ်လၢပကဘၣ်မၤစၢၤအီၤန့ၣ်လီၤ. အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်နီၤ, သုမ့ၢ်မၤဘၣ်ပှၤအဆံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိသတးဒီး လၢပတၢ်လဲၤကျဲအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကသ့မၤစၢၤပှၤလၢအလိၣ်ဘၣ်ပတၢ်မၤစၢၤ, ဒီးပကမ့ၢ်ခရံာ်ဖိတဂၤလၢ ပကအိၣ်မူကဲထီၣ်ဒိဂ့ၤတဲာ်ဘၣ်န့ၣ်တက့ၢ်. အဃိသတးဒီး ပယီၤဖိအတၢ်ကတိၤဖိတဲဝဲဒၣ်လၢ ဘဝဟာလမ်းပဲ နီၤ, ပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်ဖီခိၣ်န့ၣ် မ့ၢ်ဒၣ်တၢ်အိၣ်မူတစိၢ်တလီၢ်, ဒီးပမ့ၢ်ပှၤလဲၤတၢ်ဖိသ့ၣ်တဖၣ်လီၤ. အဃိသတးဒီး ဒ်ပမ့ၢ်ပှၤလဲၤတၢ်ဖိအဃိသတးဒီး ပဝဲသ့ၣ်တဖၣ်န့ၣ် ပကလဲၤခီပတာ်ဘၣ်ကျဲသ့ၣ်တဖၣ် ကအိၣ်ဝဲဒၣ်အကလုာ်ကလုာ်လီၤ. ဒီးလၢပတၢ်လဲၤခီပတာ်ကျဲဖီခိၣ်န့ၣ် ပဝဲသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢ လဲၤကပာ်ဘၣ်ကစၢ်ခရံာ်တဂ့ၤ, ပကမ့ၢ်ပှၤသ့ၣ်တဖၣ်လၢ ကျဲလၢပလဲၤအီၤ ကျဲလၢပပိာ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒ်တၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒီး ဟံးန့ၢ်သကိးသးအတၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ် မ့ၢ်ဝဲဒၣ် ပတၢ်ဟ့ၣ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးပတၢ်ကစီၣ်အံၤ မ့တမ့ၢ်တၢ်ကစီၣ်လၢအဒိၣ်အမုၢ်ဘၣ်ဆၣ်သနာ်က့န့ၣ် ပနာ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိပူၤ ကျဲသ့ၣ်တဖၣ် ပကဘၣ်လဲၤအီၤလၢနီၢ်ခိအကျဲဒုးကအိၣ်ဝဲဒၣ်အါမး ဒီးကျဲလၢပကဘၣ်ဃုထၢအီၤသ့ၣ်တဖၣ်စ့ၢ်ကီးကအိၣ်ဝဲအါမး ဘၣ်ဆၣ်ပဝဲသ့ၣ်တဖၣ်န့ၣ် ပနာ်လၢပကဃုထၢကျဲလၢ ကဆှၢပှၤဆူတၢ်မၤနၢၤအဖီတၢၣ်, ပကဃုထၢကျဲလၢကဆှၢပှၤဆူတၢ်ဂ့ၤတၢ်ဝါလီၤ. အဃိသတးဒီးဒ်သိးလၢနီၢ်သးတကပၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤ, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကျဲအဘၣ်န့ၣ် ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးကစၢ်ယွၤ, ဒီးပကသ့မၤစၢၤပှၤလၢအလိၣ်ဘၣ်ပတၢ်မၤစၢၤလၢပတၢ်အိၣ်မူပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်